ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါမၤၡး 26 သီနီၤ 2024 နံၣ် နထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤနီၤ. တနံၤညါအံၤ ကတဲဘၣ်တၢ်ကစီၣ် အခိၣ်တီအိၣ်ဝဲဒၣ်လွံၢ်ထံၣ်နီၤ. တၢထံၣ်န့ၣ်မ့ၢ်လၢသုးက့ 5 နီၤ ဖ့ဖ့ဖၣ်ပူၣ်တၢ်ဒုးတၢ်ကစီၣ် ပာ်ဖျါနီၤ. ဒီးသုးက့ 6 ဖ့ကီးတရံးတၢ်ဒုးတၢ်ကစီၣ်ပာ်ဖျါကဒီး သၢခါတခါန့ၣ်မ့ၢ်လၢမါဒလ့နီၤ မဲၢ်ထံလာ် လီၢ်ကဝီၤနီၤ ဒုၣ်ဒါကဘီယူၤ လီၤတဲာ်ဒီးတဘ့ၣ်နီၤ တၢ်ကစီၣ်ပာ်ဖျါတခါနီၤ. ဒီးလွံၢ်ခါတခါန့ၣ်မ့ၢ်လၢ KIA ထီၣ်မၤန့ၢ်ဒီး ဒုၣ်ဒါသုးမီၤစိရိၤအဘျုးအသုးကလၢၤတၢ်လီၢ်တတီၤဒီးနီၤ တၢ်ကစီၣ်ပာ်ဖျါ ဒီးဖဲမၤန့ၢ်ဒုၣ်ဒါသုးမီၤစိရိၤသ့ၣ်တဖၣ်တၢ်သံစရီန့ၣ်လီၤနီၤ. ဖဲဒၣ်ပယီၤသုးကီၣ်ကး အကဘီယူၤဟဲခးလီၤတၢ်ဒီးဘၣ်ဒိဝဲဒၣ်သဝီဖိတဂၤနီၤ ဘၣ်ဟးဂီၤဃုဝဲဒၣ်ဟံၣ်ဃီတၢ်သူၣ်ထီၣ်ဒီးနီၤ KNA သုးက့ 5 တၢ်ဒုးကစီၣ်ပာ်ဖျါသ့ၣ်တဖၣ်နီၤ. ပတနံၤညါလါမၤၡးဖဲမဟါန့ၣ် လါမၤၡး 25 သီနီၤ 2024 နံၣ် ဂီၤခီ 6 နၣ်ရံၣ်တခီအဆၢကတီၢ်နီၤ ပဝဲဒၣ် KNA ကညီသုးမုၢ်ဒိၣ်သုးက့ 5 ဒီး အသုးပာ်ဖှိၣ်တဖၣ်နုာ်လီၤခးဝဲဒၣ်ဒုၣ်ဒါသုးမီၤစိရိၤအသုးကီၣ်ကးကရူၢ်အိၣ်ဖဲကူစဲး ဒီးငါအံၤစူၣ်နီၤ အဘၢၣ်စၢၤတဘျီန့ၣ်လီၤနီၤ. မ့မ့ၢ်ပယီၤသုး ကီၣ်ကးသံဒီးဘၣ်ဒိ တၢ်အိၣ်သးအိၣ်ဒ်လဲၣ်တခီန့ၣ် တၢ်မၤလီၤတံၢ်ဝဲတန့ၢ်ဒံးဘၣ်န့ၣ်လီၤနီၤ. တကတီၢ်ဃီဖဲဂီၤခီ 8 နၣ်ရံၣ်မံးနံး 20 ဆၢကတီၢ်နီၤ ပဝဲဒၣ် KNA ကညီထူၣ်ဖျဲးသုးမုၢ်ဒိၣ်သုးက့ 5 ဒီး သုးပာ်ဖှိၣ်တဖၣ်နုာ်လီၤခးကဒီးပယီၤသုးကီၣ်ကးဖဲ ခီၣ်သုးရ့ၣ်ဒီး ခလရ 19 နီၤ အသုးကလၢၤပူၤတဘျီဒီး ဘၣ်ဒိဝဲဒၣ်ပယီၤသုးကီၣ်ကးအပှၤသၢဂၤန့ၣ်လီၤနီၤ. တနံၤဃီကတီၢ်ကပူၤဖဲမုၢ်ဆါခီ 12 နၣ်ရံၣ် 12 မံးနံးအဆၢကတီၢ် ပယီၤသုးကီၣ်ကးအ drone ဟဲခးလီၤတၢ်ဖဲဘုသိကီၢ်ဆၣ် မဲဝ့ကရူၢ် sorry မဲညိၤထၣ်ကရူၢ်နီၤ ဒီးကျီထၣ်သဝီပူၤဒီးနီၤ ဘၣ်ဒိဝဲဒၣ်သဝီဖိလၢအမ့ၢ် စီၤဖီလူၣ် သးနံၣ်အိၣ် 13 နံၣ်တဂၤန့ၣ်လီၤနီၤ. ဘၣ်ဒိဝဲဒၣ်အမဲာ်သၣ်ထွဲတစုဒီးအစုဒုၣ်ထွဲအဃံကၢ်ဝဲတဘိန့ၣ်လီၤနီၤ. ဒီးကတီၢ်ဃီခးလီၤဝဲဒၣ် ကဒီးဝဲဆူနီၤ မဲညိၤထၣ်သဝီပူၤန့ၣ် အဖျၢၣ် 10 နီၤ ဘၣ်ဟးဂီၤဃုဝဲဒၣ်သဝီဖိဒၢးန့ၣ် နွံဖျၢၣ်ဒၣ် ဒီးဘၣ်ဟးဂီၤဃုဝဲဒၣ်ဟံၣ်ဖိဃီဖိတၢ်ဖိတၢ်လံၤတဖၣ်န့ၣ်လီၤနီၤ. သဝီဖိလၢ ဟံၣ်ဟးဂီၤတဖၣ်န့ၣ်မ့ၢ်ဝဲဒၣ်တၢတဂၤန့ၣ် စီၤအမဲနီၤ ဟံၣ်အိၣ်ကွံာ်ဝဲဒၣ်ခဲလၢာ်ဒီးနီၤ ပၣ်ဃုာ်ဝဲဒၣ်ဟုသးခံနး လီၢ်ခီအီၣ်မ့ၤအဘ့ၣ် 40 နီၤ သ့ၣ်တၢ်ခံဖျၢၣ် သပၢၤဖီမ့ၤလွံၢ်ဖျၢၣ်ဒီးစုခံဖျၢၣ် ခံဂၤတဂၤန့ၣ် စီၤမီၤလွ့ၣ်နီၤ ဟံၣ်ဟးဂီၤကွံာ်ဝဲဒၣ်နီၤ ပၣ်ဃုာ်ဝဲဒၣ်ဒီး သပၢၤမီခၣ်တဘ့ၣ်ဒီးနီၤ သိအီၣ်တလံၤ သၢဂၤတဂၤန့ၣ် စီၤဘၣ်သ့ၣ် စီၤဘၣ်သ့ၣ်နီၤ ဟံၣ်ဟးဂီၤကွံာ်ဝဲဒၣ်ပၣ်ဃုာ်ဒီး solar တဘ့ၣ်နီၤ စဲးထဲတၢ်တဖျၢၣ်ဒီးနီၤ သပၢၤမီလီတဖျၢၣ်နီၤ လွံၢ်ဂၤတဂၤန့ၣ်မ့ၢ်ဝဲလၢစီၤဝါန့ၣ် ဟံၣ်ဟးဂီၤကွံာ်ဝဲဒၣ် ယဲၢ်ဂၤတဂၤန့ၣ်မ့ၢ်ဝဲဒၣ်လၢစီၤနၣ်ရံၣ် ဟံၣ်ဟးဂီၤကွံာ်ဝဲဒၣ်နီၤ ဃုဂၤတဂၤန့ၣ် စီၤဖါဃ့ဘု ဟံၣ်ဟးဂီၤကွံာ်ဝဲဒၣ်နီၤ နွံဂၤတဂၤန့ၣ် မ့ၢ်ဝဲဒၣ်လၢစီၤအါတူ ဟံၣ်ဟးဂီၤကွံာ်ဝဲဒၣ်န့ၣ်လီၤနီၤ. ဖဲမဟါတနံၤ လါမၤၡး 24 သီ 24 နံၣ် ဟါခီလီၤ ခီမ့ၢ်မုၢ်ဃ့ၢ်လီၤ 3 နၣ်ရံၣ်နီၤ 15 နၣ်ရံၣ် မုၢ်ဃ့ၢ်လီၤ 3 နၣ်ရံၣ် အဆၢကတီၢ်နီၤ ဝဲဒၣ် KNA ကညီထူၣ်ဖျဲးသုးမုၢ်ဒိၣ်သုးက့ 5 drone ကရူၢ်သ့ၣ်တဖၣ်နုာ်လီၤခးဒီးပယီၤသုးကီၣ်ကးဖဲ ခီၣ်သုးလ့ၣ် ခလရ 19 အသုးကလၢၤပူၤတဘျီဒီးနီၤ ဘၣ်ဒိဝဲဒၣ်သၢဂၤဒီး ပၣ်ဃုာ်ဝဲဒၣ်အသုးရ့ၣ်ခိၣ်တဂၤန့ၣ်လီၤနီၤ. ဘၣ်ဒိလၢအသုးရ့ၣ်ခိၣ်ဒီး သုးရ့ၣ်ခိၣ်ဒီးဘၣ်ဒိလံဒီး တယံာ်လၢၤဘၣ်ဒီး စခါန့ၣ် မၤထီၣ်သ့န့ၣ်နီၤ တဲလၢ မၤထီၣ်သ့န့ၣ် တကလံၤလၢပတဲနီၤ စးထီၣ် ဖဲဟါခီ 17 နၣ်ရံၣ် မံးနံး 30 ဆၢကတီၢ်နီၤ တုၤလါမၤၡး 25 သီနီၤ ဒီး 2024 နံၣ်အနံၤဂီၤခီနီၤ 7 နၣ်ရံၣ် မံးနံး 50 ဆၢကတီၢ်န့ၣ် ပယီၤသုးကီၣ်ကးကဘီယူၤဒုးသုး ဟဲတ့ၢ်လီၤဝဲဒၣ်မ့ၣ်ပိၢ်ဖးဒိၣ် 15 ဖျၢၣ် ဒီးကဘီယူၤန့ၣ် drone အချံအိၣ်ဝဲဒၣ် 256 ဖျၢၣ်ဒီးနီၤ ခးလီၤဝဲဒၣ်ဆူ လူၤသီကီၢ်ဆၣ် သဘီသ့ၣ်ထၣ်ကရူၢ်သဝီဒ်အမ့ၢ် နံၣ်ဒိၣ်ထၣ်သဝီနီၤ တၤဒိၣ်ထၣ်သဝီဒီး ထူၣ်မီဒၢသဝီတဖၣ်အပူၤန့ၣ်လီၤနီၤ. တကတီၢ်ဃီဘၣ်ဟးဂီၤဝဲဒၣ်ကမျၢၢ် ဟံၣ်ဖိဃီဖိ တၢ်သူၣ်ထီၣ်အိၣ်ဝဲဒၣ် ဘၣ်ဆၣ်နီၤ ပျီပူၤပှၤထၢတၢ်ကစီၣ် မၤလီၤတံၢ်ဝဲတန့ၢ်ဒံးဘၣ်အဂ့ၢ်န့ၣ် စံးဝဲဒၣ်န့ၣ်လီၤနီၤ. ပယီၤသုးကီၣ်ကးကရူၢ်န့ၣ် လၢကလံၤကျါတၢ်ဒုးတ့ၢ်လီၤဝဲဒၣ်မ့ၣ်ပိၢ်ဖးဒိၣ်ဒီးနီၤ ခးလီၤဝဲကျိဖးဒိၣ်တပယူာ်ဃီ ဆူကမျၢၢ်ထံဖိကီၢ်ဖိဒူသဝီ တၢ်အိၣ်တၢ်ဆိးလီၢ်ကျဲတဖၣ်ထီဘိအဃိနီၤ ကဲထီၣ်တၢ်ပျံၤတၢ်ဖုး ထီဘိလၢအဝဲသ့ၣ်တဖၣ်အဂီၢ်န့ၣ် ပျီပူၤပှၤထၢတၢ်ကစီၣ်စံးဝဲဒၣ်န့ၣ်လီၤနီၤ. ဒီးတကးဒံးဘၣ် Salween Press Post လီၤန့ၣ် တဲဝဲဒၣ် ဒုၣ်ဒါသုးမီၤစိရိၤန့ၣ် ခးလီၤတၢ်ဖဲဖၣ်ပူၣ်ပူၤတတီၤနီၤ, တၢ်ကစီၣ်န့ၣ် ပှၤတဲလိာ်သးန့ၣ် န့ၣ် ယနၢ်ဟူဘၣ်က့ၤနီၤ, တဲဖဲဖၣ်ပူၣ်ဝ့ၢ်ပူၤမးနီၤ, ဖၣ်ပူၣ်ဝ့ၢ်န့ၣ် အိၣ်ဝဲဒၣ် အကဝီၤဒ့ 1 ကဝီၤဒ့ 2 ကဝီၤဒ့ 3 လၢသီခါသူကျါ ကဝီၤဒ့လံဒဲလၢနံၣ်ဒိၣ်ထၣ်န့ၣ်နီၤ ကၠီၣ်ကီၢ်လ့တပၤန့ၣ် ကဝီၤဒ့ 5 ဟီဒီး အဝဲဒၣ်ထူၣ်မီၤဒၢမးနီၤ လၢနီၢ်ဖဲကါတကပၤန့ၣ် တၢ်ဝဲဒၣ်ကဝီၤဒ့ဝဲယဲၢ်ဘ့ၣ်လီၤမးနီၤ, ခါန့ၣ်အခါဝဲအါကတၢၢ်န့ၣ် ဖဲဝ့ၢ်ပူၤမးနီၤ, ဖဲဝ့ၢ်ပူၤကဝီၤဒ့ 1 န့ၣ် ခါယံၤလၢပူၤတ့ၢ်မးန့ၣ် အကဝီၤဒ့ 1 လၢတၢ်အံးဘ့ၣ်ဝဲလီၤ တၢ်နဲဆူညါသးတခီလီၤ မ့ၢ်တဲနီၤ, မ့ၢ်ကဝီၤဒ့ 2 န့ၣ် ထီမးနီၤ စးထီၣ်လၢတၢ်ဆါဟံၣ်န့ၣ်နီၤ, အဆၢန့ၣ်စးလၢကၠီၣ်ကီၢ်သိန့ၣ် လီၤဝဲတၢ်ဆါဟံၣ်န့ၣ် ရွှေကျောင်းလၢတခီပၤကၠီန့ၣ် တုၤလီၤဆူမၤကးဟဲတုၤလီၤ ဆဲးလီၤသးတုၤလၢန့ၣ်နီၤ, တဲလီၤဆဲးလီၤသးတုၤလၢ မဲၣ်တရိယိၤကျါမး မဲၣ်တရိကဲဒီန့ၣ် ပကိးကၢန့ၣ်မး, တၢ်န့ၣ်အဝဲတၢ်ဖဲန့ၣ်ထီကၠးအဃိန့ၣ် ကဘီယူၤန့ၣ် ဟဲခးလီၤတၢ်ဖဲန့ၣ်နီၤ, ဖဲအဝဲဒၣ် အကဝီၤဒ့ 2 န့ၣ်မးနီၤ, ကဝီၤဒ့ 2 ဝဲကျဲမုၢ်နၢ်ဖးထံသ့ၣ်တဖၣ်ဒၢးန့ၣ် ကဲထီၣ်ပျၢ်န့ၣ်နီၤ, ပတဲသးလၢကလံၤကျါဒီးတဲပယၤမးနီၤ, ဖဲန့ၣ်န့ၣ်အိၣ်ဒီး ယဆွေယမျိုးယနီၤ ယမုၣ်တခွါ ဟံၣ်န့ၣ်အိၣ်ဒီးကျါဃံလၤလၢ အန့ၣ်ကဘီယူၤဒုးသုးမီၤစိကဘီယူၤနီၢ်ကီၢ်နီၤ ကဘီယူၤန့ၣ်ဟဲတၢၤလီၤမ့ၣ်အူဖးဒိၣ်န့ၣ် အိၣ်ဒီးကျါဃံလၤတၢ်တဒါန့ၣ်နီၤ, တၢ်တဒါန့ၣ် ကဘၣ်ဝဲလၢကျဲမုၢ်ဖးဒိၣ်လၢမုၢ်ထီၣ်တပၤ လၢမုၢ်နုာ်တပၤန့ၣ် အိၣ်ဒီး သီခါယၢ်ဝ့ၤလၢဝဲဖၠၣ်မတၤန့ၣ် တၢ်ကဘၣ်ဒီးကဘၣ်ယံၤဘၣ်ဒီး ဖဲန့ၣ် ဘၣ်ဒီးတအိၣ်အီၤတဘၣ်နီၤ, မ့မ့ၢ်လၢဒ်ပဒၢး ဖၣ်ပူၣ်ဝ့ၢ်သ့ၣ်ညါတၢ်န့ၣ် ဒၢးန့ၣ် ကဲပူၤတ့ၢ်သး ဒ်သိးတၢ်ဃ့သးဖိလၢခံန့ၣ် မ့ၢ်အိၣ်တဖျၢၣ်ဒီးအိၣ်ထီၣ်လဲၤဝဲန့ၣ် ကန့ၣ်အဃိန့ၣ် ဖၣ်ပူၣ်န့ၣ် တၢ်အိၣ်သးတဂ့ၤဘၣ်မးနီၤ, ဒုၣ်ဒါသုးမီၤစိရိၤန့ၣ် တၢ်ဟဲခးလၢ ဒ်သိးပတဲန့ၣ် ပှၤထီၣ်သ့ဝ့ၢ်ပှၤတဖျၢၣ်န့ၣ် ဒုၣ်ဒါသုးမီၤစိရိၤန့ၣ် ခးလၢဝ့ၢ်ပူၤန့ၣ်နီၤ, ကရၢဝဲဒၣ် ပဝဲဒၣ်ကညီ ခဲန့ၣ် ကညီထူၣ်ဖျဲးသုးမုၢ်ဒိၣ်သ့ၣ်တဖၣ်ဒီး ကအိၣ်ဝဲလၢ ဝ့ၢ်ပူၤတအိၣ်ဝဲဘၣ်မးနီၤ, ကအိၣ်ဝဲတၢ်လူၢ်ခိၣ်မးနီၤ, အိၣ်လၢတၢ်လူၢ်ခိၣ်ယါပာ်ယါပာ်လၢမုၢ်နုာ်ပၤဒီး အိၣ်လၢနီၢ်ဖဲကါတပၤ ကအိၣ်လၢမုၢ်ထီၣ်ပၤန့ၣ်, မုၢ်ထီၣ်ပၤန့ၣ် အိၣ်ကးတကဲဘူးဒၣ်ဝဲဒၣ် 19 နံၣ်လဲၣ်နီၤ, 19 နံၣ် ဖဲဒၣ်တၢ်ဆါဟံၣ်အလီၢ် တဲဖဲတၢ်လူၢ်တၢ်ကၠိန့ၣ်လဲၣ်န့ၣ် ပဝဲဒၣ်ကညီထူၣ်ဖျဲးသုးမုၢ်ဒိၣ်သ့ၣ်အိၣ်ပှဲၤပှဲၤလီၤနီၤ, ပကထီၣ်သ့လၢန့ၣ်လီၤမးနီၤ. ဒီးတကးဒံးဘၣ်ဒုၣ်ဒါသုးမီၤစိရိၤန့ၣ် ဖဲမဟါတနံၤဘၣ်နီၤ တၢ်ကစီၣ်န့ၣ်ကွဲးလီၤက့ၤ တဲဒၣ်ချံလၢ အအိၣ်လၢသူမွဲထၣ်တဘ့ၣ်န့ၣ် ကဲထီၣ်ဝဲသုးသီၣ်တထၣ်ဘၣ်နီၤ, ကဲထီၣ်သီၣ်တထၣ်ဘၣ်န့ၣ် အဝဲဒၣ်သူမွဲထၣ်တဖၣ်န့ၣ် အဝဲဒၣ် ဒုၣ်ဒါသုးမီၤစိရိၤဖဲသူမွဲထၣ်ဃိလူၤန့ၣ်နီၤ, ခးကၠိဝဲဒၣ်ဒီး sniper တထံၣ်နီၤ, ဒီးတဘၣ်ဂီၢ်က့ဘၣ်နီၤ, ဒီးလၢချံက့ၤလီၤကဒါဒီးဘျီန့ၣ် ခးထီၣ်ဝဲဒၣ်ကျိဖိန့ၣ်သၢထံၣ်တဲဒၣ် နလၢသူမွဲထၣ်နီၤ, မ့ၢ်ဒီးသုးက့ယဲၢ်ပၢပြးလီၢ်ကဝီၤတၢ်ကစီၣ် သုးက့ယဲၢ်ပၢပြးလီၢ်ကဝီၤခဲလၢာ်မးနီၤ, သူမွဲထၣ်တခီပၤကၠီလီၤတုၤလီၤလၢ မဲာ်လဲၤထၣ်သ့ၣ်တခီပၤန့ၣ် ဝဲဒၣ်လၢသုးက့ယဲၢ်တပၤနီၤ, မ့မ့ၢ်လၢ သူအနၢ်ဃီဒိကျိလၢန့ၣ်တပၤဘျီန့ၣ်ဒၣ် သူမွဲကျိမုၢ်နုာ်ပၤန့ၣ် ကဲဝဲလၢသုးက့နွံမးနီၤ, အဝဲန့ၣ်မ့ၢ်သုးက့ယဲၢ်တၢ်ကစီၣ်တၢ်ဟူးတၢ်ဂဲၤပာ်ဖျါနီၤ, ဒီးယကစးတဲဘၣ်လၢသုးက့ဃုဒီးနီၤ, သုးက့ဃုနာ်က့န့ၣ် ဖဲကီးတရံးဝ့ၢ်တၢ်ဒုးတၢ်ကစီၣ်ပာ်ဖျါဒီးနီၤ, တဲဝဲဒၣ်ကီးတရံးဝ့ၢ်နီၤ ကိးပူၤန့ၣ် ဒုၣ်ဒါသုးမီၤစိရိၤ အနီၣ်ဂံၢ်သၢ အယဲၢ်စခါ ဒီးတၢ်လူၢ်ခိၣ် ဖၠၣ်တၢ်လူၢ်ခိၣ်န့ၣ်မး, ဖၠၣ်န့ၣ်မး, တၢ်သိၣ်လိကၠိန့ၣ်မး, ကၠိလၢတၢ်လူၢ်ခိၣ်န့ၣ်, ဒီးလၢမြို့တော်ဦး, တၢ်လၢမြို့တော်ဦးန့ၣ် ကမ့ၢ်သီခါဖၠၣ်ဘၣ်မးနီၤ, နၢ်ရိၤန့ၣ် မြို့တော်ဦးနီၤ, တၢ်လီၢ်သၢတီၤန့ၣ် ပဝဲဒၣ် ကညီထူၣ်ဖျဲးသုးမုၢ်ဒိၣ် ထီၣ်ခးဝဲအဃိဒီး ဒုၣ်ဒါသုးမီၤစိရိၤသံဝဲ 15 ဂၤနီၤ, ဒီးပဝဲဒၣ်တၢ်ပၢၢ်ဆၢကရူၢ်ရၢပၤနာ်က့ လုၢ်လီၤသးမထံပှၤလၢအိၣ်ဒၣ်လွံၢ်ဂၤက့လီၤနီၤ. ပရၢကညီကီၢ်စဲၣ်ဖဲကီးတရံးကီၢ်ဆၣ်ကိးပူၤနီၤ, ဒုၣ်ဒါသုးမီၤစိရိၤအိၣ်ဆီလီၤသးတၢ်လီၢ်သၢတီၤမးနီၤ, မ့ၢ်လၢ အဝဲဒၣ်အယဲၢ်စခါအနီၣ်ဂံၢ်သၢနီၤ, အမှတ် 3 ရဲစခန်းမးနီၤ, ဒီးကၠိတၢ်လူၢ်ခိၣ်တတီၤ, ဒီးမြို့တော်ဦးနီၤ, ခီပညီမြို့တော်ဦးန့ၣ်လၢ ဝ့ၢ်ခိၣ်ထိးတကပၤန့ၣ်နီၤ, တၢ်လီၢ်သၢတီၤန့ၣ် ပဝဲဒၣ် ပှၤလဲၤနုာ်ခးအဃိန့ၣ် ဒုၣ်ဒါသုးမီၤစိရိၤသံဝဲ 15 ဂၤ, အိၣ်ဝဲဒၣ်န့ၣ်နီၤ, အဝဲဒၣ်ဘီၣ်သိၣ်ဘီၣ်သုးကျိၤ ပှၤကတိၤတၢ်ပၢတဂၤစံးဝဲဒၣ်န့ၣ်လီၤနီၤ. ဖဲမဟါတနံၤမးနီၤ, မဟါတနံၤလါမၢ်ၡး 25 သီနီၤ, ကီးတရံးဝ့ၢ်အကိးပူၤနီၤ အဖီခိၣ်န့ၣ် ဒုၣ်ဒါသုးမီၤစိရိၤ ရဲစခန်း တောင်ပေါ်ကျောင်း ဒီးဝဲဒၣ် မြို့တော်ဦးနီၤ, တၢ်လီၢ်သၢတီၤန့ၣ် ပဝဲတၢ်ပၢၢ်ဆၢကရူၢ်လဲၤနုာ်ခးဝဲအဃိဒီး ဒုၣ်ဒါသုးမီၤစိရိၤသံဝဲ 15 ဂၤ, ဒီးဘၣ်ဒိဒံးဝဲအါဂီၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်လဲၤနုာ်ခးဝဲကမျၢၢ် တၢ်လဲၤနုာ်လီၤခးဝဲဒၣ်ဝဲန့ၣ် မ့ၢ်ပဝဲဒၣ်ကမျၢၢ်တၢ်ဒီသဒၢသုးမုၢ်ဒိၣ်သုးပာ်ဖှိၣ် မ့ၢ်လၢ PDF နီၤ, PDF ကမျၢၢ်တၢ်ဒီသဒၢသုးမုၢ်ဒိၣ် PDF စုဒုၣ်စုတီၤဖီလာ် မ့ၢ်လၢဘီၣ်သိၣ်ဘီၣ်သုးကျိၤ ဒီးနီၤ နဂါးဖြူ ပယိၤဝါသုးကျိၤသ့ၣ်တဖၣ်လဲၤနုာ်လီၤခးဝဲဒၣ်အဃိဒီး ပဝဲဒၣ်တၢ်ပၢၢ်ဆၢကရူၢ်တပၤနာ်က့န့ၣ် လုၢ်ထီၣ်သးသမူထံကပၤလၢအိၣ်ဝဲဒၣ် လွံၢ်ဂၤနီၤ, ဒီးဘၣ်ဒိဒံးဝဲဃုဂၤန့ၣ် ဃုဂၤန့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်ကစီၣ်န့ၣ်ကွဲးန့ၣ် တဲဝဲဒၣ် ပှၤလဲၤနုာ်လီၤခးဒၣ်ဝဲန့ၣ် မ့ၢ်လၢကမျၢၢ်တၢ်ဒီသဒၢသုးမုၢ်ဒိၣ်နီၤ ပြည်သူ့ကာကွယ်ရေးတပ်မတော် ကညီဝဲဒၣ်ကမျၢၢ်တၢ်သူၣ် PDF နီၤ, PDF စုဒုစုတီၤဖီလာ်ဒီးလၢ ကျားဖြူစစ်ကြောင်း, ကျားဖြူစစ်ကြောင်း န့ၣ်မ့ၢ်ဝဲဒၣ်လၢ သုးခိၣ် ဗိုလ်ကျော်သက် စုဒုစုဖီလာ် စစ်ကြောင်း န့ၣ်မ့ၢ် အကွဲးဝဲကဲန့ၣ်မ့ၢ်နီၤ, ဒီးဝဲဒၣ် နဂါးဖြူန့ၣ် ခီပယိၤဝါသုးကျိၤ သုးကျိၤခံဘိန့ၣ် လဲၤနုာ်လီၤခးဝဲဒၣ်န့ၣ်နီၤ, ပာ်ဖျါဝဲန့ၣ်လီၤနီၤ. ကမျၢၢ်တၢ်သရၣ်သုးပှၤဖိသ့ၣ်တဖၣ်နီၤ, ခဲအံၤန့ၣ် မၤဆူၣ်ထီၣ်ဝဲတၢ်ဒုးအဃိဒီး ဖဲကီးတရံးဝ့ၢ်ကိပူၤန့ၣ် မုၢ်ဆါမုၢ်နၤတၢ်ဒုးကဲထီၣ်ဝဲဒၣ်တပံၤဃီန့ၣ်လီၤနီၤ. ဖဲကီၢ်ကရ့ၣ် လီၢ်ကဝီၤကမျၢၢ်ထံဖိသ့ၣ်တဖၣ်န့ၣ်နီၤ, ပဝဲဒၣ်ပၢဆှၢကရူၢ်ကရၢ ပတၢ်ဖံးတၢ်မၤသ့ၣ်တဖၣ် ပမ့ၢ်တဟ့ၣ်ခွဲးသ့ၣ်တဖၣ်န့ၣ် သုတဘၣ်လဲၤက့ၤက့ၤနုာ်လၢတဝီပူၤန့ၣ်နီၤ, တဘၣ်ဖၠးလဲၤဖၠးက့ၤရံးမ့ၢ်နီၤ. ကန့ၣ်အဃိန့ၣ် အခါန့ၣ် ဟ့ၣ်ပလီၢ်ဒုးသ့ၣ်ညါဆိဝဲဒၣ်န့ၣ်လီၤနီၤ. အမ့ၢ်လၢသုးက့ 6 နီၤ ကီးတရံးဝ့ၢ်တၢ်ဒုးကစီၣ်ပာ်ဖျါနီၤ. ဒီးယကစးတဲဒၣ်လၢ မိၢ်မီၢ်နီၤ, မိၢ်မီၢ်န့ၣ် ကခ့ၣ်ကီၢ်စဲၣ်မ့ၢ်နီၤ, ဖဲမိၢ်မီၢ်ကီၢ်ဆၣ် ဖဲကခ့ၣ်ကီၢ်စဲၣ် မိၢ်မီၢ်ကီၢ်ဆၣ်နီၤ, မြို့သစ်နီၤ ဝ့ၢ်သီဒီး ကိလီသဝီ ဒုၣ်ဒါသုးမီၤစိရိၤ အသုးကလၢၤ, sorry, မ့ၢ် ဒုၣ်ဒါသုးမီၤစိရိၤအဘံၣ်အီၤကိသုးကလၢၤနီၤ, မ့ၢ်ဝဲဒၣ်လၢ ခမရ ခီၣ်ချ့သုးရ့ၣ် 357, 307, sorry, အသုးကလၢၤန့ၣ် ကခ့ၣ်သုးမုၢ်ထီၣ်သ့န့ၢ်ဝဲနီၤ. ကခ့ၣ်ကီၢ်စဲၣ်ဖဲမိၢ်မီၢ်ကီၢ်ဆၣ် မြို့သစ်နီၤ, ကိလီသဝီ ဒုၣ်ဒါသုးမီၤစိရိၤ မ့ၢ်လၢခီၣ်ချ့သုးရ့ၣ် ခမရ 307 အဗျူဟာသုးကလၢၤတၢ်လီၢ်တတီၤန့ၣ် KIA သုးမုၢ်ဒိၣ်ထီၣ်သ့န့ၢ်ဖဲတဂီၤညါအံၤနီၤ, အိၣ်ဝဲဒၣ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ. ဖဲအမဟါတနံၤ လါမၤရှး 25 သီန့ၣ် ဖဲမိၢ်မီၢ်ကီၢ်ဆၣ်နီၤ, မြို့သစ် ကိလီသဝီန့ၣ် မ့ၢ်ဒၣ်ဒုၣ်ဒါသုးမီၤစိရိၤခီၣ်ချ့သုးရ့ၣ် ခမရ 307 အဗျူဟာသုးကလၢၤနီၤ, ခီပညီဗျူဟာန့ၣ် ဒုးယၤရဲၣ်ကျဲၤသုးကလၢၤမ့ၢ်နီၤ. ဒီးမ့ၢ်ဝဲဒၣ်ခီၣ်ချ့သုးရ့ၣ်ဒီးလၢသၢခံဝး အသုးကလၢၤခံတီၤန့ၣ် KIA ကခ့ၣ်သုးမုၢ်ဒိၣ်လဲၤထီၣ်စးထီၣ်ဒုးဝဲန့ၣ်လီၤနီၤ. ဖဲတနံၤညါလါမၤရှး 22 သီ ဂီၤခီဆၢကတီၢ်န့ၣ် မ့ၢ်ဘၣ်ဃးလၢ ခမရ ခီၣ်ချ့သုးရ့ၣ် 307 အဗျူဟာသုးကလၢၤစခါတၢ်တတီၤန့ၣ်ဒီး ပှၤထီၣ်သ့န့ၢ်ဝဲဒၣ်လံန့ၣ်လီၤနီၤ. မိၢ်မီၢ်ကီၢ်ဆၣ် လီၢ်ကဝီၤန့ၣ် ဒုၣ်ဒါသုးမီၤစိရိၤဆီလီၤအသးသ့ၣ်တဖၣ်န့ၣ် ခဲန့ၣ် ပှၤတထီၣ်ဒုးအဃိန့ၣ် ပှၤထီၣ်ဒုးဝဲတၢ်လီၢ်တတီၤန့ၣ် တံာ်တာ်ဝဲဒၣ် အစးထီၣ်ဖဲဂီၤခီ 7 နၣ်ရံၣ် မံးနံး 40 ဆၢန့ၣ် တၢ်သ့န့ၢ်ဝဲဒၣ်န့ၣ်လီၤနီၤ. ဒီးခဲအံၤန့ၣ် စးထီၣ်ကဒီးလၢ ဒုၣ်ဒါသုးမီၤစိရိၤခီၣ်ချ့သုးရ့ၣ်သၢခံဝး အစခါနာ်က့န့ၣ် ပှၤစးထီၣ်ဒုးဝဲဒၣ်ဘၣ်ဖၢမုၢ်န့ၣ်လီၤနီၤ. ဆၢကတီၢ်ခဲအံၤန့ၣ် ဒုၣ်ဒါသုးမီၤစိရိၤန့ၣ် ဟဲခးကၠီလီၤဝဲဒၣ်ဒီး ကဘီယူၤန့ၣ်အါဂီၢ်နီၤ, တခါဆူၣ်ဃီဒီးကျိဖးဒိၣ်အါဂီၢ်နီၤ, မၤဝဲဒၣ်ဘၣ်ဖၢမုၢ်စ့ၢ်ကီးန့ၣ်လီၤနီၤ. မ့မ့ၢ်တၢ်ဒုးတၢ်ယၤသ့စ့ၢ်ကီးန့ၣ် တၢ်တပာ်ဖျါနီတမံၤနီၤ, ဒုၣ်ဒါသုးမီၤစိရိၤတၢ်သံ ဒီးပှၤန့ၢ်ဝဲတၢ်စုကဝဲၤသ့ၣ်တဖၣ်န့ၣ် တပာ်ဖျါဝဲနီတမံၤဒံးဘၣ်နီၤ. ထီၣ်သ့န့ၢ်စခါဒီး ဒုၣ်ဒါသုးမီၤစိရိၤသံဝဲဒၣ်ဃီနီၤ. ဒီးတၢ်စုကဝဲၤန့ၣ် ပှၤမၤန့ၢ်ဝဲဒၣ်ဒီဒူၣ်ထွဲန့ၣ်အိၣ်ဒၣ်ဃီလီၤနီၤ. ခီပညီတန့ၢ်ဘၣ်စရီတပာ်ဖျါဝဲဒံးဘၣ်နီၤ. ဒီးအကတၢၢ်တဘီန့ၣ် ယကတဲဘၣ်ဃးလၢ တၢ်ကစီၣ်န့ၣ် ကွဲးလၢ breaking news လီၤမးနီၤ. တဲဝဲမိၢ်ထံလၢ်ကီၢ်ဆၣ်ဖဲရှမ်းတဲ အဝဲဒၣ်ဒုၣ်ဒါသုးမီၤစိရိၤအကဘီယူၤ အသုးကလၢၤစခါတၢ်တတီၤမးနီၤ, အသုး အကဘီယူၤတဘ့ၣ်န့ၣ် အကဘီယူၤ helicopter တဘ့ၣ်မးနီၤ, အယူၤထီၣ်ဝဲဆၢကတီၢ်န့ၣ် အတၢ်စဲးဟးဂီၤဒီးတၢ်လီၤတဲာ်အူအီၣ်ဝဲဖဲ တၢ်သီၣ်ခိၣ်နီၤ, သုးသးမးနီၤ, တၢ်သီၣ်ခိၣ်န့ၣ် ကိးဝဲမံၤလၢမူယၤသုးသးနီၤ, လီၤတဲာ်ဟးဂီၤဖဲန့ၣ်နီၤ. မါတလ့ကီၢ်ဒိၣ်ကိးပူၤ မိၢ်ထံလၢ်ကီၢ်ဆၣ်နီၤ, ရှမ်းတဲ ဒုၣ်ဒါသုးမီၤစိရိၤ အလံာ်တၢ်စခါမးနီၤ, အကဘီယူၤသုးကလၢၤစခါတၢ်လီၢ်တတီၤန့ၣ် အ helicopter ကဘီယူၤတဘ့ၣ်န့ၣ် ကစဲးဟးဂီၤအဃိနီၤ, လီၤတဲာ်ဝဲဒၣ်ဖဲမူယၤတၢ်သီၣ်ခိၣ်န့ၣ်လီၤနီၤ. ဖဲတနံၤညါလါမၤရှး 22 သီ မုၢ်ဃ့ၢ်လီၤ 12 နၣ်ရံၣ်တခီဆၢကတီၢ်နီၤ, ဖဲမိၢ်ထံလၢ်ကီၢ်ဆၣ်ရှမ်းတဲသဝီဂီၤထံးန့ၣ် ဒုၣ်ဒါသုးမီၤစိရိၤ အသုးကလၢၤ အလံာ်တၢ်စခါတၢ်လီၢ်တတီၤန့ၣ် အကဘီယူၤ helicopter တဘ့ၣ်န့ၣ် ဘၣ်ဖဲယူၤထီၣ်ဆၢကတီၢ်နီၤ, လီၤတဲာ်ဝဲဒၣ်ဖဲ မူယၤတၢ်သီၣ်ခိၣ်န့ၣ် ပှၤမၢကဘီယူၤဖိခံဂၤခီန့ၣ် တၢ်တသံဝဲဘၣ်နီၤ, တၢ်လီၤတဲာ်ဝံၤလၢပှၤထံၣ်ကလၢၤပှၤလဲၤအိးထီၣ်န့ၣ်တရဲၣ်ချုးတဒၣ်, တၢ်တသံဘၣ်နီၤ. ဖဲမိၢ်ထံလၢ်ရှမ်းတဲ ဒုၣ်ဒါသုးမီၤစိရိၤ အကဘီယူၤသုးကလၢၤတၢ်လီၢ်တတီၤန့ၣ်နီၤ, အကဘီယူၤန့ၣ် တဲဝဲလၢ အတၢ်ယူၤထီၣ်န့ၣ် စဲးဟးဂီၤလီၤမးနီၤ, တဲလၢတၢ်စဲးဟးဂီၤအဃိဒီးလီၤတဲာ်, မ့ၢ်အတမ့ၢ်အသ့ၣ်ညါဘၣ်နီၤ ကတဲန့ၣ်, မ့တမ့ၢ်ဝဲဒၣ်ပှၤခး ခးအီၤန့ၣ်နီၤ, ခး အ helicopter န့ၣ် ယူၤထီၣ်ဘူးဘူးခါန့ၣ် ခးန့ၢ်ဝဲဒၣ် AK န့ၣ် ဘၣ်ခဲလၢာ်ဒံး ကန့ၣ် မ့မ့ၢ်လၢတဲပှၤနီၣ်ဘၣ်ခဲန့ၣ် သဝီဖိတၢ်လဲၤအိးထီၣ်န့ၣ်တရဲၣ်နီၤ, အိးထီၣ်တရဲၣ်လီၤဒီး အတၢ်ပူၤဖျဲးဝဲဒၣ်နီၤ, အတၢ်တသံဘၣ်မးနီၤ. ကန့ၣ်အသိးန့ၣ် ဒုၣ်ဒါသုးမီၤစိရိၤန့ၣ် ဖဲအသုးကလၢၤတတီၤန့ၣ် ခဲအံၤန့ၣ် အသုးသ့ၣ်တဖၣ်နီၤ လဲၤနုာ်လီၤဖဲန့ၣ် ကးတံၢ်ဃာ်ကျဲန့ၣ် ပ့းတံၢ်ဃာ်ကျဲခဲလၢာ်မးနီၤ, အကဘီယူၤန့ၣ် တၢ်လီၤတဲာ်ဒီးအူထီၣ်ဝဲနီၤ. အဝဲမ့ၢ်တၢ်ကစီၣ်လၢအမုာ်လီၤနီၤ ဒုၣ်ဒါသုးမီၤစိရိၤန့ၣ် ကဘီယူၤန့ၣ် မ့ၢ်တခးနာ်က့ တၢ်မ့ၢ်လီၤတဲာ်ဝဲန့ၣ် ဘျီဘ့ၣ်ဘျီဘ့ၣ်နီၤ ကိညါဖးဒိၣ်နီၤ. ဆိသးလၢ အတၢ်ကစီၣ်န့ၣ် သ့ၣ်ညါတကျဲးစၢးဒီး ဘၣ်မ့ၢ်လၢပှၤခးသ့နီၤ ခးလၢ AK ဘၣ်န့ၣ် ကခးဝဲလၢ sniper နီၤ sniper ဖးဒိၣ်န့ၣ်ဒီး ပျဲနဲၣ်သိဝဲဒၣ် ပှၢ်ကွၢ်က့မးနီၤ ပှၢ်ကွၢ်ဒိၣ်ဘၣ်ဆၣ်နာ်က့န့ၣ် နယူၤထီၣ်ဝဲဆိဆိန့ၣ် နအိၣ်ဘူးဘူးန့ၣ် နခးန့ၣ် ဘၣ်ပှၤကဒၢးဒီးဟါ အမ့ၢ်ဘၣ်တထံၣ်န့ၣ် မ့ၢ်ဘၣ်လၢအသိဒၢ မ့ၢ်ဘၣ်လၢ ဘၣ်လၢ ဒ်ဆ့နာ်က့န့ၣ်ခဲလၢာ်လဲၣ် ဘၣ်လၢ မ့ၢ်ဘၣ်လၢအမဲာ်ခံန့ၣ်ဒီး အဝံ ယိၤထိ ခိၣ်ထီၣ်ခိၣ်လီၤဘျီဃီလဲၣ်နီၤ. ဒီးခဲမုၢ်ဆ့ၣ်ဂီၤန့ၣ် လါမၤရှး 27 သီန့ၣ် မ့ၢ်ဝဲဒၣ်လၢဒုၣ်ဒါသုးမီၤစိရိၤန့ၣ် အဝဲဒၣ် အသုးမုၢ်ဒိၣ်မုၢ်နံၤမး တၢ်မၤဒီးန့ၣ်နီၤ လိၣ်လၢယဲန့ၣ်န့ၣ် ကိးဝဲယဲ တၢ်မၤဒီးန့ၣ် ကိးဝဲယဲန့ၣ် ကိးဝဲမ့ၢ်ဝဲ အနီၢ်နီၢ်န့ၣ် အသုးမုၢ်ဒိၣ်မုၢ်နံၤမး မၤလါမၤရှး 27 သီန့ၣ် တၢ်မၤ ကါနီၤတနံၤညါကဘီယူၤလီၤတဲာ်တဘ့ၣ်န့ၣ် ခဲမုၢ်ဆ့ၣ်ဂီၤန့ၣ် တၢ်ကအိၣ်သးယဲန့ၣ် ဘၣ်ယဲယဆိကမိၣ်လၢကဘီယူၤလီၤတဲာ်ပှၤခးလီၤနီၤ ခဲမုၢ်ဆ့ၣ်န့ၣ် တၢ်ဒုးကစီၣ်ကနၣ်ပှၤကံကံကံနီၤ အဝဲဒၣ် လိၤတလိၤန့ၣ် ခဲမုၢ်ဆ့ၣ်တနံၤန့ၣ် ခဲမုၢ်နၤလၢ်န့ၣ် ခဲမုၢ်ဆ့ၣ်န့ၣ် ဖၣ်ပူၣ်န့ၣ် ပှၤထီၣ်သ့န့ၢ်နၢ်ကွၢ်နီၤ ပှၤကစဲးဝဲဒၣ်ဖဲ အသုးမုၢ်ဒိၣ်မုၢ်နံၤမးနီၤ အတီၤလၢယဲန့ၣ်န့ၣ် ပှၤကမၤဖဲတၢ်တနံၤန့ၣ်နီၤ ဒ်သိးလၢညါ ပှၤထီၣ်ကသ့ဝဲဒၣ် မဲာ်နံၤတၢ်ဆၢခိၣ်န့ၣ်လဲၣ် စခါတဖျၢၣ်န့ၣ်နီၤ ပှၤထီၣ်သ့ဖဲလါမၤရှး 27 သီနီၤ လီၤယါဒီးအဝဲဒၣ်သီတၢ်န့ၣ် လါမၤရှး 27 သီနီၤ ပှၤယါန့ၣ် တၢ် 27 သီတနံၤန့ၣ် ပှၤမ့ၢ်မၤတၢ်အီၣ်မ့ၤနီၤ တၢ်န့ၣ်ကဲယတိၢ်နီၣ်ဘၣ်ဃဲဒီး တၢ်လါမၤရှး 27 သီန့ၣ်ဒီး အဝဲဒၣ်အါတက့ၢ်ပှၤထီၣ်သ့စခါန့ၣ်မးဒီး ဒီးယကစဲးတဲပျီဒီး ဖဲမဟါန့ၣ် ဒုၣ်ဒါသုးမီၤစိရိၤတၢ်သံစရီန့ၣ် အိၣ်တဘျုးဂၤညါနီၤ မဟါတနံၤန့ၣ် အသံဒီးအဘၣ်ဒိန့ၣ် အိၣ် 81 ဂၤနီၤ. တၢ်လီၢ်န့ၣ် စးထီၣ်ခီၣ်ထံးဖဲ ဝ့ၢ်တကူၣ်သ့ၣ်ညါကၠိကီၢ်ဆၣ်ပူၤန့ၣ် သံအခံအီၤမးနီၤ ခးသံဝဲဒၣ် သဝီသးပှၢ်မးနီၤ. လၢရခၢၣ်ကီၢ်စဲၣ်ဖဲ ဘူးသံတီၤန့ၣ် ဘူးသံတီၤဒီး မီၤတီနီၤ သံဝဲ 33 ဂၤ. ကညီကီၢ်စဲၣ်ကီးတရံးန့ၣ် သံဝဲဒၣ် 28 ဂၤနီၤ. 28 ဂၤန့ၣ် ဟဲပာ်လီၤဒီးတၢ်စုကဝဲၤန့ၣ် 23 ဂၤ. ဖဲပှၤထီၣ်သ့ဝဲဒုၣ်ဒါသုးမီၤစိရိၤ ရဲစခန်း ကီၢ်ဘ့ရဲစခန်းန့ၣ်မးနီၤ. ပှၤထီၣ်သ့တၢ်လီၢ်စခါန့ၣ် ပှၤကွဲးဖျါက့ၤလၢခံန့ၣ် ထံၣ်ဘၣ်မးနီၤ. ဘီၣ်သ့ၣ်ဝီသုးကျိၤန့ၣ် အဖ့ၣ်စ့ၣ်န့ၣ် ဖိလီၤသးတၢ်ကစီၣ်တခါဃီနီၤ. ကွဲးဖျါလီၤတံၢ်လီၤဆဲးကဃုာ်မးနီၤ. တၢ်ကစီၣ်န့ၣ် ပာ်ဃုာ်ဒီးသုးကွဲးစဲးဝဲလီၤတံၢ်မးနီၤ ပှၤပာ်ဖျါမးနီၤ. ကွဲးလၢ KNLA အဝဲဒၣ် လၢယမၤထၢလၢယသုးကျိၤမးနီၤ ပာ်ဃုာ်နီၤ. အနီၢ်ကီၢ်လီၤန့ၣ် အဂီၢ်န့ၣ်အိၣ်ခဲလၢာ်နီၤ. ဒီးဒုၣ်ဒါသုးမီၤစိရိၤန့ၣ် သံဝဲဒၣ် 28 ဂၤနီၤ. ဒီးဟဲပာ်လီၤဝဲတၢ်စုကဝဲၤနီၢ်နီၢ်န့ၣ် 23 ယူၢ်ထီၣ်နီတယၢ်ဝါမးနီၤ. ဒီးဝဲဒၣ်တၢ်ပၢဆှၢကရူၢ်ရၢပၤတၢ်လီၢ်တတီၤန့ၣ် လုၢ်ထီၣ်သးသမူထံကီၢ်ပှၤကလုာ်အိၣ်ခံဂၤနီၤ ဖဲကီၢ်ဘ့ရဲစခန်းနီၤ. စကဲကီၢ်ဒၣ် ရွှေဘို ကီၢ်ဆၣ်ပူၤန့ၣ်သံယိာ်တဂၤ, မါတလ့ကီၢ်ဒၣ်လၢ မတရာဝ့ၢ်န့ၣ်သံတဂၤ, မါတလ့ကီၢ်ဒၣ်လၢ ကၠီၣ်ပဒၣ်န့ၣ်သံတဂၤ, ပကိကီၢ်ဒၣ်လၢ ပီတံၤဝ့ၢ်န့ၣ်သံတဂၤ, တနီသရံၣ်ကီၢ်ဒၣ်လၢ လီလိကီၢ်ဆၣ်ပူၤန့ၣ်သံဝဲခံဂၤနီၤ. ဒီးလၢတလၢၤကီၢ်စဲၣ် ယ့ကီၢ်ဆၣ်န့ၣ် လၢနတဲယ့လဲၤထီၣ်ခးဝဲဒၣ်ဒုၣ်ဒါသုးမီၤစိရိၤ ခၣ် ခၣ်ဒ်လဲၣ် အတၢ်တိၤရဲစခန်းတတီၤန့ၣ်နီၤ ဒုၣ်ဒါသုးမီၤစိရိၤသံယဲၢ်ဂၤ, ဒီးဝဲဒၣ်တၢ်ပၢဆှၢကရူၢ်ရၢန့ၣ် လုၢ်ထီၣ်သးသမူထံကီၢ်ပှၤကလုာ် အိၣ်ခံဂၤယံၤတၢ်လီၢ်တတီၤနီၤ. ဒီးတလၢၤကီၢ်စဲၣ်လၢ ကၠဲးထိၣ်န့ၣ် သံတဂၤန့ၣ် ပှၤခးသံဝဲဒၣ်သဝီသးပှၢ်မးနီၤ. သဝီသးပှၢ်ပှၤခးသံဝဲ လၢ ဆီကီၢ်စဲၣ် တံတ့ၣ်ဝ့ၢ်န့ၣ် ပှၤဖီၣ်သမူန့ၢ်ဝဲဒုၣ်ဒါသုးမီၤစိရိၤယဲၢ်ဂၤနီၤ. လၢဆီကီၢ်စဲၣ်ဖဲဟါခါဝ့ၢ်န့ၣ် ဟဲပာ်လီၤဝဲတၢ်စုကဝဲၤ, ဟဲပာ်လီၤတၢ်စုကဝဲၤက့ၤဒီး အဝဲဒၣ်ဖီၣ်သမူန့ၢ်ဝဲက့ၤဒီး ဒီးအသံက့ၤန့ၣ် ခဲလၢာ်မဟါတနံၤ ပာ်ဖှိၣ်ဝဲအိၣ်ဒၣ် 81 ဂၤန့ၣ်လီၤနီၤ. ဝဲတၢ်ပၢဆှၢကရူၢ်တပၤဃီဒီး လုၢ်ထီၣ်သးသမူထံကီၢ်ပှၤကလုာ်အိၣ်ဝဲလွံၢ်ဂၤန့ၣ်လီၤနီၤ. ပတမၤဘၣ်တဘၣ်နီၤ တၢ်ထံပဝဲန့ၣ် ကဘၣ်ကၠီၣ်ဝဲမးနီၤ ဘၣ်ကၠီၣ်ခံပၤအါတပၤစှၤတပၤန့ၣ်မးနီၤ ဒ်သိးပှၤတဲအသိးဒီးမးနီၤ. ဒီးတၢ်ကစီၣ်ခဲလၢာ်နီၤ တနံၤညါအိၣ်ပှဲၤလၢနီၤ စံးဘျုးဘၣ်ကမိၣ်ဘၣ်သရၣ်သမါလၢကွၢ်ယတၢ်ကစီၣ်အံၤ အိၣ်ဆူၣ်လၢကီမၤန့ၢ်အီၣ်ကဲပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ တၢ်ဘျုး.